နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, လၢယိၤကီၢ်ခါခါအံၤဒုး မုၢ်နၤယီၤလံနီၤ, 11 နၣ်ရံၣ်ဘျဲၣ်လံနီၤ, အဝဲဒၣ်တယံာ်တမီၢ်ဘၣ်ဒီး ကနုာ်လီၤဝဲဒၣ်လၢ ဖးဖီမုၢ်န့ၣ်လီၤ. အဃိသတးန့ၣ် တချုးလၢမံဒံးဘၣ်ဒီး ယကဖးဂုာ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ပရၢခံဘ့ၣ်နီၤ, တိခိၣ်တဘ့ၣ်န့ၣ် ကီၢ်သူလ့ၤ အဝဲဒၣ်ကွဲးဝဲဒၣ်တၢ်ပရၢတဘ့ၣ်နီၤ, ဘၣ်ထွဲဘၣ်ဃးလိာ်သးဒီး ဆ့ကီၢ်စဲၣ်တၢ်ကဲထီၣ်သးနီၤ, ဝံၤဘျီန့ၣ်ဒီး လၢအဂၤတဘ့ၣ်ကဒီးန့ၣ် ကဲဝဲဒၣ်ပဒိၣ်စွ့မီၤ အတၢ်ပရၢတၢ်တဘ့ၣ်န့ၣ် ကွဲးဝဲဒၣ်တဘျုးသီလံနီၤ, ခီဖျိလၢကွဲးဝဲဒၣ်လၢပယီၤကျိာ်အဃိန့ၣ်ဒီး ပတနၢ်ပၢၢ်ဘၣ်နီၤ, အဃိသတးဒီးန့ၣ်ဒီး ယဘၣ်ဟးဃုဝဲဒၣ်ပှၤကညီနီၤ, ဒ်သိးဒီးပှၤကတဲကျၢၤက့ၤဝဲဒၣ်လၢကညီကျိာ်န့ၣ်လီၤ. အဃိသတးန့ၣ်ဒီး ယကဟံးထီၣ်ဆိလၢပဒိၣ်စွ့မီၤ အတၢ်ပရၢတဘ့ၣ်နီၤ, အဝဲကွဲးဝဲဒၣ်န့ၣ်ဒ်အံၤနီၤ, KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် တၢ်သူၣ်အုးသးအုးအလံာ်ပရၢ တဲဝဲဒၣ်ဒ်န့ၣ် ကွဲးဝဲဒၣ်ဒ်အံၤ, ဖဲမုၢ်နံၤမုၢ်သီန့ၣ် တဲဝဲဒၣ် 20 12 2021 အနံၤ, အခီပညီဖဲတၢ်ကဲထီၣ်သးအနံၤန့ၣ်လီၤ. ပယီၤသုးမုၢ်ဒိၣ် သုးရ့ၣ်နီၣ်ဂံၢ် 283 သုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၤ သးဝ့ထိ ဃုာ်ဒီးသုးခိၣ်သုးနၢ်သုးဖိခဲလၢာ်နွံဂၤ ဘၣ်တၢ်ခးအီၤသံဝဲဒၣ်အဂ့ၢ်န့ၣ် ပဒိးန့ၢ်ဘၣ်တၢ်ကစီၣ်န့ၣ်လီၤ. တၢ်ကစီၣ်အဝဲအံၤန့ၣ် မ့ၢ်တၢ်သူၣ်တမုာ်သးတမုာ်ဖးဒိၣ် အကစီၣ်န့ၣ်လီၤ. ဝံၤဘျီန့ၣ်ကွဲးဝဲဒၣ် ဘၣ်တၢ်ခးအီၤအလီၢ်န့ၣ် မ့ၢ်ဝဲဒၣ်တၢ်လီၢ်လၢ KNU ဒီးသုးမုၢ်ဒိၣ်ခံခီခံကပၤ လဲၤထီၣ်က့ၤလီၤဒီးဟူးဂဲၤဝဲတၢ်လီၢ်န့ၣ်လီၤ. KNU ဒီးပဒိၣ်သုးအံၤ ဆဲးလီၤမံၤလၢ NCA လံာ်ဃံးဃာ်ပူၤ လၢခံခီခံကပၤ တဘၣ်ဒုးလိာ်ခးလိာ်သးဘၣ်န့ၣ်လီၤ. တၢ်ဒုးလိာ်ခးလိာ်သးတကြၢးကဲထီၣ်ဒ်အံၤဘၣ်. ကဲထီၣ်ဝံၤဘျီန့ၣ် တၢ်ပိာ်ထွဲထီၣ်အခံန့ၣ် မ့ၢ်ဒၣ်တၢ်သံတၢ်ပှၢ်တဖၣ်အဃိ ကဲထီၣ်ဝဲတၢ်သူၣ်အုးသးအုး တၢ်သူၣ်ဘၣ်ဒိသးဘၣ်ဒိ ဒီးတၢ်သူၣ်တမုာ်သးတမုာ်ဒိၣ်ဒိၣ်ကလဲာ်န့ၣ်လီၤ. ဆဲးလီၤဝဲဒၣ် 25 12 2021 ပဒိၣ်စွ့မီၤ KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်န့ၣ်လီၤ. အဝဲအံၤန့ၣ်ဒီး ကဲဝဲဒၣ်တၢ်ပရၢတဘ့ၣ်လၢယဆိကမိၣ်သးတမူတကိးသ့ၣ်တဖၣ်သုကသ့ၣ်ညါနီၤ ဘၣ်ထွဲဘၣ်ဃးလိာ်သးဒီး တၢ်ပရၢတဘ့ၣ်အံၤန့ၣ် အဂ့ၤလံနီၤ ပထံၣ်ဘၣ်လၢတၢ်ကစီၣ်ရၤလီၤဝဲဒၣ်ဃဲဃဲညါလံနီၤ အဃိသတးန့ၣ် ယဲဒၣ်ယဖးပယီၤတဘၣ်ဘၣ်ဒီး ယဘၣ်ဟးဃုပှၤမၤစၢၤယၤနီၤ ဒီးတၢ်ပရၢတဘ့ၣ်အံၤန့ၣ် မ့ၢ်ဝဲဒၣ်တၢ်ပရၢတဘ့ၣ်လၢတမ့ၢ်လၢယဃုပှၤမၢကတိၤကျိာ်န့ၢ်ယၤဝံၤဘျီန့ၣ် ဒ်သိးဒီးယဖးဖျါထီၣ်ဝံၤဘျီန့ၣ် ဒ်သိးဒီးပှၤကဒူပှၤကဆိၣ်ဝဲဒၣ် ပဒိၣ်စွ့မီၤတမ့ၢ်ဘၣ်, ယတအိၣ်ဒီးတၢ်ပာ်ကူၣ်ပာ်သးဒ်န့ၣ်ဘၣ်. ခီဖျိလၢတၢ်ပရၢတဘ့ၣ်အံၤ နီၤဘၣ်တၢ်ကွဲးအီၤ ဒီးဘၣ်တၢ်မၤဃုာ်ဝဲဒၣ်စ့ၢ်ကီးဒီးကီၢ်သူလ့ၤအတစ့ၣ် အစံ အဃိသတးဒီးန့ၣ် ယဆိကမိၣ်သးမ့ၢ်တၢ်ပရၢတဘ့ၣ်လၢဘၣ်တၢ်ရၤလီၤအီၤ ဘၣ်ဂ့ၢ်ဘၣ်ကျိၤမိၢ်မိၢ်နီၢ်နီၢ် အဃိသတး ထံဖိကီၢ်ဖိကမျၢၢ်သ့ၣ်တဖၣ် ယဆိကမိၣ်သးလၢပှၤလၢအဖးပယီၤတဘၣ်ဘၣ်သ့ၣ်တဖၣ် အဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်ယတၢ်တိာ်ပာ်ဒ်န့ၣ်လီၤ. တမ့ၢ်လၢယအိၣ်ဒီးတၢ်သူၣ်က့ၣ်သးကါ လၢပဒိၣ်စွ့မီၤအဖီခိၣ်ဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်ဒုးသ့ၣ်ညါထွဲက့ၤဝဲဒၣ်, အဝဲအံၤန့ၣ်ဒီးမ့ၢ်ဝဲဒၣ်လံာ်ပရၢလၢပဒိၣ်စွ့မီၤကွဲးထီၣ်ဝဲဒၣ် ဒီးပသ့ၣ်ညါဘၣ်က့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်သိးဒီးယဖးဖျါထီၣ်ဖဲမုၢ်ကၢၤအသိးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ပရၢတိခိၣ်တဘ့ၣ်. ကဲ, ပကလဲၤကဒါက့ၤလၢတၢ်ပရၢခံဘ့ၣ်တဘ့ၣ်, နီၢ်တၢ်ပရၢခံဘ့ၣ်တဘ့ၣ်န့ၣ် ဘၣ်တၢ်ကွဲးစ့ၢ်ကီးဝဲဒၣ်လၢကီၢ်သူလ့ၤ, အိၣ်စ့ၢ်ကီးဒီးကီၢ်သူလ့ၤအစံးအတစ့မိၢ်မိၢ်နီၢ်နီၢ်, ကွဲးဝဲဒၣ်ဒ်အံၤ နံၤသီ 30 October 2021 အခီပညီဖဲမဟါတနံၤ, ကွဲးဝဲဒၣ်ဒ်အံၤ, မ့ၢ်လၢသုးမီၤစိရိၤရဲၣ်ကျဲၤ ဒီးနုာ်လီၤဆူၣ်ဆူကလုာ်ဒူၣ်ဟီၣ်ကဝီၤအဃိ, ဟီၣ်ကဝီၤဖိ လီၢ်အိၣ်လီၢ်ဆိးဒီးသးသမူလၢဆှီကီၢ်သ့ၣ်တဖၣ် အတၢ်တူၢ်ဘၣ်ခီၣ်ဘၣ်န့ၣ် ပဒိသူၣ်ဒိသး ဒ်သိးပဝဲသ့ၣ်တူၢ်ဘၣ်ဝဲအသိး တမုာ်ဘၣ်ပသးဒိၣ်မးစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤကွဲးတၢ်, ယဆိကမိၣ်သးကီၢ်သူလ့ၤအခၢၣ်စးနီၤ, ကွဲးဒီးပာ်ဖျါထီၣ်ဝဲဒၣ်လၢ အခီပညီတၢ်လၢအကဲထီၣ်သးလၢဆှီကီၢ်စဲၣ်နီၤ, Chin State န့ၣ်မ့ၢ်နီၤ, ပှၤကညီကိးလၢဆှီ, အဃိသတးန့ၣ် တဲဝဲဒၣ်လၢမ့ၢ်တၢ်လၢ ပမ့ၢ်ဒိၣ်သူၣ်ဒိၣ်သးဒီးဘၣ်ပှၤ တမုာ်ပသူၣ်တမုာ်ပသးစ့ၢ်ကီးဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ ဒ်န့ၣ်အသိး မ့ၢ်စ့ၢ်ကီးတၢ်ဒုးသ့ၣ်နီၣ်ထီၣ်က့ၤပှၤတခါ လၢအပူၤကွံာ်နံၣ်လၢအဆံ လၢပဝဲ KNU ဟီၣ်ကဝီၤပူၤ ပယီၤမီၤစိရိၤ နုာ်လီၤမၤဝဲတဲာ်လွံၢ်တဲာ် လၢကညီကီၢ်ဟီၣ်ကဝီၤပူၤ ဒွဲၣ်အူကွံာ်ဝဲတၢ်ဘါယွၤသရိာ်သ့ၣ်တဖၣ် ဒီးသဝီအဖျၢၣ် 3000 ဒွဲၣ်အူဝဲ ဒီးနီၣ်ဆူၣ် နီၣ်ထီၣ်ကွံာ်သဝီဖိ လၢတၢ်စုဆူၣ်ခီၣ်တကးန့ၣ် ဒီးတုၤလၢဆၢကတီၢ်ခဲအံၤစ့ၢ်ကီး ဟူးဂဲၤဝဲ ဒ်သိးကမၤဘၣ်ဒိ ဟးဂူာ်ဟးဂီၤ ဟီၣ်ကဝီၤဖိစ့ၢ်ကီးန့ၣ်လီၤ. ဒ်န့ၣ်အသိး ပကီၢ်ဒီတဘ့ၣ်တူၢ်ဘၣ်ခီၣ်ဘၣ်ဝဲ တၢ်မၤအၢမၤနးန့ၣ်လီၤ. ထံဖိကီၢ်ဖိလၢ အတအိၣ်ဒီးတၢ်စုကဝဲၤသ့ၣ်တဖၣ် မၤဝဲအၢအၢသီသီအဖီခိၣ် အဝဲ ပဝဲစ့ၢ်ကီး ပတူၢ်လိာ်တသ့လ့ၤတက့ၢ် တသ့စ့ၢ်ကီးဘၣ်, ဒီးပထီဒါအီၤဒူဒူ, ဒီးပကဒုးလီၤပှီၢ်က့ၤသုးမီၤစိရိၤ အတၢ်မၤအၢမၤနးအံၤ တဲာ်တဲာ်ဖျုးဖျုး ဃုာ်ဒီးသွံၣ်တသွံၣ်ဃီ ပဒီပုၢ်ဝဲၢ်ကလုာ်ဒူၣ်ဆီဖိသ့ၣ်တဖၣ် ပဆၢထၢၣ်ဒူဒူ ဃုာ်ဒီးသုန့ၣ်လီၤ. မ့ၢ်ပတၢ်ဒုးသ့ၣ်ညါဘၣ်သုန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ပရၢတဘ့ၣ်နီၤ လၢပာ်ဖျါထီၣ်ဝဲဒၣ်တၢ်ပာ်သးခီပညီန့ၣ် အိၣ်ဒီးတၢ်တူၢ်ဘၣ်တမံၤဃီနီၤ ဒီးအဝဲဒၣ်ဒီပုၢ်ဝဲၢ်ပှၤဆီဖိသ့ၣ်တဖၣ် လၢဆၢကတီၢ်ခဲအံၤန့ၣ်လီၤ. အခီပညီန့ၣ်ဒီး တၢ်ကစီၣ်လၢအကဲထီၣ်သးန့ၣ် လၢပထံၣ်ဘၣ်ပယီၤန့ၣ် လဲၤဒွဲၣ်အူကွံာ်ဝဲဒၣ် တၢ်ဘါယွၤသရိာ်ပှၤဒၢးပှၤလီၢ် ဝံၤဘျီန့ၣ်ဒီး ဒီဒူၣ်ဒီထၢနီၤ ပှၤဒၢးန့ၣ် ဟးဂူာ်ဟးဂီၤဝဲဒၣ် အဃိသတးနီၤ လၢကီၢ်သူလ့ၤတကပၤတဲဝဲဒၣ်လၢပဝဲဒၣ် လၢအနံၣ်လၢအဆံအပူၤကွံာ်သ့ၣ်တဖၣ် ပခီဖျိဘၣ်စ့ၢ်ကီးတဲာ်လွံၢ်တဲာ်တၢ်ဒုးနီၤ ပယီၤမၤပှၤအၢအၢသီသီစ့ၢ်ကီး ဖဲန့ၣ်န့ၣ် ဒွဲၣ်အူကွံာ်တၢ်ဘါယွၤသရိာ် ဒွဲၣ်အူကွံာ်သဝီန့ၣ် အဖျၢၣ် 3000 ညါ တဲဝဲဒၣ်ဒ်န့ၣ် လီၤတံၢ် ကီၢ်ရ့ၣ်တဘ့ၣ် ကီၢ်ဆၣ်တဘ့ၣ်န့ၣ် သဝီဖျၢၣ်လၢကယၤ 3000 န့ၣ် ကဲတၢ်လီၢ်ဖးလဲၢ်ညါ ယဆိကမိၣ်သးဆၢကတီၢ်ဖဲန့ၣ်အခါန့ၣ် ပယီၤဒုးကီၣ်ကးကမၤလီၤတူာ်လီၤဆ့ကွံာ်ဝဲဒၣ် ပှၤကညီကလုာ်လီၤ. အဃိသတးန့ၣ် တၢ်ဒုးတၢ်ယၤန့ၣ် ဆူၣ်တဆူၣ်န့ၣ် ဒီနံၤဒီနၤကိးဝဲဒၣ်အမံၤလၢတဲာ်လွံၢ်တဲာ်တၢ်ဒုးနီၤ သီၣ်ဘၣ်ယၤပယီၤကျိာ်ကိးဝဲဒၣ်လၢ ဖၠးလ့ဖၠး နီၤ မ့ၢ်အခီပညီဒ်လဲၣ်တဲတဘၣ်ဘၣ် ဖၠးန့ၣ် ယသ့ၣ်ညါလၢ ဒီၣ်တဲာ်မ့ၢ်နီၤ ဖၠးတဲာ်ကွံာ်ယၤန့ၣ်လီၤ ယဆိကမိၣ်သးဒ်န့ၣ် အတၢ်ဒုးဝဲန့ၣ် အဂ့ၢ်အကျိၤလၢလီၤတံၢ်လီၤဆဲးဒီး ယတသ့ၣ်ညါဘၣ် ဘၣ်ဆၣ်ဒီးနၢ်ဟူဘၣ်က့ၤလၢတဲဝဲဒၣ်တၢ်ဒုးအဝဲန့ၣ် မ့ၢ်တၢ်ဒုးလၢဘၣ်တၢ်ပာ်ပနီၣ်က့ၤအီၤ အပတီၢ်တုၤဒၣ်လဲာ်လၢပထံၣ်ဘၣ် ဘၣ်တၢ်ထုးထီၣ်ထူကဘျၣ်စ့ကဘျၣ်စ့ၢ်ကီးနီၤ ပှၤလၢအခီဖျိဘၣ်တၢ်ဒုးသ့ၣ်တဖၣ်န့ၣ် အဃိသတး ပှၤသုးဖိတဂၤလၢ်လၢ်မ့ၢ်အိၣ်ဒီး စ့ကဘျၣ်ထူကဘျၣ်လၢဘၣ်တၢ်ထုးထီၣ်ဝဲဒၣ်တဲာ်လွံၢ်တဲာ်တၢ်ဒုးအတၢ်ပနီၣ်န့ၣ် မ့ၢ်ဝဲဒၣ်တၢ်မံၤလၤသၣ်ကပီၤဖးဒိၣ်တခါနီၤ လၢသုနီၢ်ကစၢ်အဂီၢ် လၢသုပှၤဒူၣ်ဖိထၢဖိအဂီၢ် လၢသုဘူးသုတံၢ်ပှၤအိၣ်လၢသုကိၢ်သုဂီၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်အဝဲဒၣ်ထူကဘျၣ်စ့ကဘျၣ်တဘ့ၣ်လၢ အလုၢ်အပှ့ၤမ့ၢ်တဒိၣ်ဘၣ်ဘၣ်ဆၣ်သနာ်က့ဒီး လၢသးတကပၤန့ၣ် အိၣ်ဒီးအခီပညီဒိၣ်ဒိၣ်မုၢ်မုၢ် လၢသုမ့ၢ်ပှၤလၢဟ့ၣ်လီၤတ့ၢ်သုသးနီၤ သုခီဖျိဘၣ်တၢ်ဒုးအဝဲန့ၣ် ဘၣ်မနုၤအဃိသတးလဲၣ် တၢ်ဒုးဝဲန့ၣ် ပှၤတခီဖျိဘၣ်ပှၤအိၣ်တ့ၢ်တစှၤဘၣ်နီၤ လၢတၢ်ဒုးအဝဲန့ၣ် အဃိသတးဒီးန့ၣ် အဝဲန့ၣ်မ့ၢ်မံၤလၤသၣ်ကပီၤဖးဒိၣ်တခါန့ၣ်လီၤ. အဃိသတးကီၢ်သူလ့ၤတဲဝဲဒၣ် တၢ်ပရၢန့ၣ်ကွဲးဝဲဒၣ်လၢ ပကဖီၣ်လီၤပစု ပကဒုးလီၤပှီၢ်သကိးဝဲဒၣ်ပယီၤလၢအအၢသံတဖုအံၤန့ၣ် ဃူဃူဖိးဖိး ပကဒုးသကိး မၤသကိး ပကဆၢထၢၣ်ဃုာ်ဒူဒူ တပူၤဃီဒီး ပဒီပုၢ်ဝဲၢ်ဆီကလုာ်ဒူၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ပရၢခံဘ့ၣ်တဘ့ၣ် ကဲ ပကလဲၤထိၣ်သတြီၤကဒါက့ၤတိခိၣ်တဘ့ၣ် ဒီးခံဘ့ၣ်တဘ့ၣ်နီၤ တၢ်ကွဲးလဲၤတဂၤတမံၤတဂၤတမံၤလီၤ. အဝဲတဘ့ၣ်န့ၣ် မ့ၢ်ဝဲဒၣ်တၢ်သူၣ်အုးသးအုးအလံၤပရၢ ခံဘ့ၣ်တဘ့ၣ်န့ၣ် မ့ၢ်ဝဲဒၣ် တၢ်ပရၢတဘ့ၣ်လၢပကဘၣ်ထီဒါသကိးပယီၤဒူဒူန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ပရၢခံဘ့ၣ်လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ် ဒီးစံးဘျုးဘၣ်ပှၤလၢကတိၤ ကွဲးကျိာ်ထီၣ်န့ၢ်ယၤ တိခိၣ်တဘ့ၣ် လၢကီၢ်အမဲရကၤ ခံဘ့ၣ်တဘ့ၣ် လၢကီၢ်အီစထြ့လယါ, မ့ၢ်တအိၣ်ဒီးသုဘၣ်ဒုး ယဆိကမိၣ်သး ယတဲ ဟဲဆ့ၣ်နီၤ အူဘၣ်ကလံၤ ဖးဂုာ်ဘၣ် ဒီပုၢ်ဒီဝဲၢ်လၢအိၣ်လၢကီၢ်ပူၤကီၢ်ချၢသ့ၣ်တဖၣ်ဘၣ်. အဃိသတးဒီးန့ၣ်ဒီး သုတၢ်မၤစၢၤတဘျီညါအံၤ ကဲထီၣ်ဝဲဒၣ်တၢ်ကစီၣ်, ကဲထီၣ်ဝဲဒၣ်တၢ်ဂ့ၢ်တၢ်ကျိၤ လၢပဒီပုၢ်ဒီဝဲၢ်အိၣ်လၢကီၢ်ချၢသ့ၣ်တဖၣ် ထံၣ်ဘၣ်ဒီးသ့ၣ်ညါဘၣ်ဝဲဒၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.